ကယီဒုး မံလံ ပယီၤမံ ပယီၤမံ ဘၣ်မံလၢမဲာ်ချံကၠီဃီမး ဒ့ၣ်ကိးဖးန့ၣ်ဒီး မံလၢဒ့ၣ်ကျဲဝဲ ပှၤမုၢ်ကရၢခိၣ်ဒါလီၤန့ၢ်အလီၢ်ဖးန့ၣ် မံလံဧါခွါ မံလံဧါ မံလံဧါခွါ ပှၤတမံ မံလံဧါ မံလံသနာ်အံၤ တၢ ခံ သၢ မံလံခွါ မံဖးန့ၣ် န့ၣ်မံတခါလီၤနုာ်ဒံး မ့ၢ်ဟဲမံ မံဒ့ၣ်ကိး မံလံခွါ ဒ့ၣ်ကိးသီ ဒ့ၣ်ကိးဖးန့ၣ် န့ၣ်မံလၢဒ့ၣ်ကိးသီကွဲး သ့ၣ်န့ၣ်ခဲလၢာ်နီၤ ထံဆးဒီး ယကဲလံ ဒီးဒ့ၣ်အီၣ်တၢ်ဖိဃၢ် ဒ့ၣ်အီၣ်တၢ်ဖိဃၢ် ဒ့ၣ်အီၣ်တၢ်ဖိဃၢ်လံ ဒ့ၣ်အီၣ်တၢ်ဖိဃၢ် မံဂီၤ မံဂီၤ ဘၣ်ယံၤ မံဂီၤ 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 အဝဲလ့ၣ်လီၤပျံၤဘၣ် ဒ့ၣ်အီၣ်တၢ်ဖိဃၢ်ဘၣ် ဒ့ၣ်အီၣ်တၢ်ဖိဃၢ် အီ ဒ်န့ၣ်အီၣ်တၢ်ဖိဃၢ်သ့ဧါ ယဆိကမိၣ်သးလၢတၢ်ဖိဃၢ်အီၣ်ဒ်န့ၣ် တၢ်လၢဒ်န့ၣ် အဝဲ မ့ၢ်အီၣ်န့ၣ် အဝဲလ့ၣ်လီၤပျံၤထီမး ဒ့ၣ်အီၣ်တၢ်ဖိဃၢ်ယါ ပမၤလီၤနံၤတၢ်မ့ၢ် ပမၤတပှၢ်တၢၢ်တၢ်လၢတဲဝဲ ပှၤပဒဲးဘးလီၤ ကဒဲးဘးဒီးဖုယီၢ်လီၤတၢ်အံၤ ဝဲမံလံ သီၣ်ရ့ သီၣ်ရ့ သီၣ် အဝဲမံလံ အမံနာ်က့ အဝဲကနၣ်ဒ့ၣ်ကိးသီၣ်ယံလီၤ သီၣ်ရ့ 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 မၤဘူးတဂ့ၤ ပှၤက့ၤနီၣ်မ့ၢ်လၢယၤ ဒီးဖီၣ်လီၤနၤဝဲတကဲဒီး ဒ့ၣ်ကိးသီၣ် နီၣ်မ့ၢ်ဒ်ဘၣ်ယံၤ နီၣ်မ့ၢ်ယၤ တၢ်ဒ်နံၤတကဲ ဒ်တၢ်ကီၤလီၤ ဒ်တၢ်ကီၤလီၤကီးသီၣ်လဲၣ်တလံ နကလဲၤဘၣ်ယၤ ဘၣ်ယၤ အန့ၣ်နဟးက့ၤလံသၢန့ၣ် ဒီးနမံယၤယဲလီၤ တ့ဝံၤ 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 တ့ဝံၤမံယဲယဲလီၤ တ့ဝံၤမံယဲလဲၣ် တ့ဝံၤမံယဲလဲၣ် အလဲၤကၠံဝံၤဟးက့ၤ မခိၣ်ကလီၤပှီၢ် ကစၢ်ဘၣ်ကလီၤ မ့ၢ်လၢယုၢ်မး ယုၢ်မံယဲလီၤ ယုၢ်ယုၢ် အဝဲန့ၣ်ဝံသးစူၤမး အဝဲတဲဝဲ ဒ်သိးထိၣ်မံ နထံၣ်ဘၣ် ယဆိကမိၣ်န့ၣ် နကဘၣ်ထံၣ်ဘၣ်ဝဲ ဒ်သိးထိၣ်မံမနုၤလၢမံဘၣ်န့ၣ်ထံၣ်ဧါ ဆီမံယဲလဲၣ် ဆီန့ၣ်အဝဲမံယဲလီၤ ဆီန့ၣ်မံယဲလီၤ လၢ တၢ်ဝဲကမံလီၤန့ၣ် လဲၤမၤစိာ်ဝဲဒၣ်တၢ်အံၤ ဆီမံယဲ လၢဒ့ၣ်မံမး ဘၣ်သးထံၣ်လၢဒ့ၣ်မံယဲ ဒ့ၣ်မံယဲလဲၣ် ဒ့ၣ်မံယဲန့ၣ် အမဲာ်တၢ်ချံလီၤ တဲဘၣ်တထံၣ်ဒီဘျီ ဒ်သိးကွဲးလဲၤဘီမုၢ် ကွဲးလဲၤဘီမံ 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 ကွဲးလဲၤဘီ ကွဲးလဲၤဘီ အယူၤယဲဘၣ်ဒ် တဲဘၣ်ထံၣ်ဘၣ် ကွဲးလဲၤဘီ ကွဲးလဲၤဘီမံ ပလဲၤကဲအီၣ်ညၣ်န့ၣ်မး ကွဲးလဲၤဘီ ကွဲးလဲၤဘီ ကၠီလၢတခွဲလိၤန့ၣ် အဝဲမံယဲလဲၣ် အဝဲမံယဲလီၤ ကွဲးလဲၤဘီမံ အမဲာ်ချံတဘၢလီၤ ကွဲးလဲၤဘီမံကဲကဲ အမဲာ်တၢ်ချံကျိၣ်ဒီး ဘၣ်သးမံလံလီၤ ဘၣ်ဆဲးယီၢ်လီၤ အဝဲနီၢ် ယဆိကမိၣ်ကွဲးလဲၤဘီန့ၣ် မဲာ်တၢ်ချံကျိၣ်မး တၢ်ဝဲဆဲးယီၢ် အဝဲမဲာ်တၢ်ချံကျိၣ်န့ၣ် အဝဲမံ အဝဲမံ နီၢ်နီၢ် ဘၣ်သးမံလံမးတၢ်န့ၣ် ကဲ ဒ့ၣ်ကးအူမံဒ် မၤလၢဒ့ၣ်ကးအူမံဒ် ဒ့ၣ်ကးအူ အဝဲမံယဲလီၤ အဝဲမံယဲလီၤ ဒ့ၣ်ကးအူမံ နံၤပှၤတၢ်ကိး ဒ့ၣ်ကးအူကမံယဲလဲၣ် ကလဲၣ် ဒ့ၣ်ကးအူမံယဲလဲၣ် ဒ့ၣ်ကးအူ တၢ်ဝဲဘၣ်သးမံယဲလဲၣ် ဒ့ၣ်ကးအူမံဝံၤလံ ဒ့ၣ်ထီၣ်ကလီၤဝံၤလံ ဒ့ၣ်ထီၣ်ကလီၤဒ့ၣ် ဒ့ၣ်ဘီကိးအူ ဒ့ၣ်ထီၣ်ကလီၤကိးသီမုၢ်ကီးယဲလဲၣ် နမ့ၢ်ထကလီၤမ့ၢ်ကိးထီၣ်အဖိစၢ်သီၣ်ရၤလဲၣ်နၤ, ကိးထီၣ်ယၤလဲၣ်. နမ့ၢ်ထကလီၤတဘ့ၣ်ဒံးဘၣ်ဒီး ဒ်ထကလီၤတၢ်ဘူဘၣ်န့ၣ်, ထီၣ်လီၤတဲာ်ဝဲလံ ထီၣ်လီၤတဲာ်ဝဲလံ, ဒ်ထကလီၤတၢ်ဘူလီၤ, ဒ့မီကဲ ဒ့မီကဲ, ဒ့မီကဲ, ဒ့မီကဲဒုးပ့ၢ်ဘၣ် ဒ့သု ဒ့သုကိးပှၤတနၢ်ဟူနီတဘျီဘၣ်, ဒ့သုကိးအံၤ ပှၤတဲနၤလံ ဝဲပိာ်လဲၣ်, ဒ့သုကိး, ဒ့ကိကိၢ် ဒ့ကိကိၢ်, ဒ့ကိကိၢ်ကိး, မ့ၢ်မ့ၢ်, အဘါလီၤ, အဘါလီၤ, အဘါ, အဘါစဲမး, ဒ့ကိကိၢ်ကိးကန့ၣ်လီၤ အဘါလီၤ, မ့ၢ်, ဒ့ကိကိၢ်ကိးကန့ၣ်လီၤ, ယဲစဲမး, စဲမး, ဒ့ကိကိၢ်ကိးကန့ၣ်လီၤ, ကိးကိကိၢ်မ့ၢ်, လၢသ့ၣ်ဖိကိးဘၣ်, မ့ၢ်တလဲၤဖး, မ့ၢ်တလဲၤဖးတံၢ်ဧါ, ဘဘဘဘဘဘ, ဘဘဘ, ပှၤဒုးသံပျီၤလီၤတဲာ်, အမိၢ် အမိၢ် မ့ၢ်တလဲၤမိၢ်, ဒဲး မၤခဲအံၤန့ၣ်, ဒ့ကိကိၢ်ကိး ပိၢ်ပိၢ်ပိၢ်, အီၣ်မ့ၤလံဧါ ပှၤကလဲၤအီၣ်မ့ၤလံဧါ, အဝဲအိၣ်ခိးဃီ တၢ်ကိးတၢ်အိၣ်ခါဒီး သီရ့ၣ် သီရ့ၣ်ကိးတၢ်, သီရ့ၣ်ကိးတၢ်, ကိးတၢ်ကိးတၢ်ယါလဲၣ်, တုၤလၢဝဲမ့ၢ်ဒီး အဝဲတၢ်ထုးန့ၣ်မး တၢ်ထုးမ့ၢ်ဘၣ်လီၤ အကိးတၢ်, အကယၤမးဒိၣ်နၤ, ပှၤဒီးဒီးကွဲက့ၤနၢ်ခါန့ၣ် ပှၤဒီး ဝဲကမံက့ၤဒီးတၢ်အံၤ အဝဲကိးတၢ်ယါလီၤ ပှၤယၤဖးဒိၣ်နၤလံ, တၢ်ဝဲ, ကမံလီၤ, သီရ့ၣ် သီရ့ၣ်ပှၤဒီးဘုးတၢ်လီၤ, 12 နၣ်ရံၣ်ဘျဲၣ်လံ, 12 နၣ်ရံၣ်ဘျဲၣ်လံဘျီ ကစၢ်နၤမုၢ်နၤ 12 နၣ်ရံၣ် ပီကဲဒီးကိၢ်ဖးန့ၣ်ဒီး မ့ၢ်တလဲၤကိးဒံး, ဘၣ်, ပှၤယဘျးဖဲမုၢ်ကၢၤသ့ၣ် ကိညါဒံး နဲနဘျးလၢလီၢ်ခံကိညါကဲ တၢ်အုးကိးသီယါလဲၣ်, အမ့ၢ်, တၢ်အုးကိးသီန့ၣ်, ယဲနမ့ၢ်ယၤ, တဘၣ်နၢ်ဟူဘၣ်နီတဘျီ, လၢထီမံၤထီမံၤ, လၢအဝဲသၣ်မံညီၤအ့ၣ်လိာ်သး, အ့ၣ်လိာ်သး, မၤလၢထွံၣ်မီၤတၢ်ဒံး, ဆဲးန့ၣ်ဧါ လၢထွံၣ်မီၤတၢ်ဒံး, ထွံၣ်မီၤ, အလံနီၢ်နၤဝဲဒၣ်, လၢအဝဲ တခိးကိးယါဒီး တခိး, တခိးမး, အစှၤ, အစှၤထီၣ်, အစှၤထီၣ်, ယတနၢ်ဝဲတခိးကိးသီ, ယကတဲဘၣ်, သူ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 , သူကိးသီယါလီၤ. ကနၣ်ပှဲၤကဲလီၤနီၤ ဒီပုၢ်ဝဲၢ်မိၢ်ပၢ်သ့ၣ်ပှၢ်, တၢ်ဖိတၢ်လံၤသ့ၣ်မနၤ အဝဲသ့ၣ် ကိးဘၣ်လၢကၠီ, သးဘျါကိး, သးဘျါကိးသီယါလဲၣ်. OK, တၢ်ဘျုး တၢ်ဘျုး ဒီပုၢ်ဝဲၢ်မိၢ်ပၢ်သ့ၣ်, ပစိၤ ပစိၤ ပစိၤ. OK, တၢ်ဘျုးအိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲးနီၤ, အဝဲပုၢ်ယီၢ်ကိးတၢ်ကျိာ်ဖးန့ၣ်တဟါညါ တၢ်ဘျုး. တၢ်ဖိတၢ်လံၤနကိးန့ၣ် ဘၣ်လၢကၠီ. တၢ်ဘျုး ယွၤဆိၣ်ဂ့ၤ. နကဲလံဧါ, ထီၣ်ကလဲၤကိး ထီၣ်ကလဲၤကိး ထီၣ်ကလဲၤကိးဒီးလဲၣ်. OK, OK, တၢ်ဘျုး, ကလဲၣ်နတဲအိၣ်တဟါန့ၣ်လဲၣ်, ဟ့ၣ်တ တမၣ်ကိးယနၢ်ဟူဝဲနီတဘျီဘၣ်ဒီး, တမၣ်ကိး. OK, OK, တၢ်ဘျုး.